လၢဘျီဒီးဆၢကတီၢ်နၣ်ရံၣ်ခါအံၤ ပှၤလၢကတဲန့ၢ်ပှၤတၢ်ကစီၣ်မ့ၢ်ဝဲပကၠီစီၤပှဲၤမူ အဃိဒီးပဟ့ၣ်လီၤတၢ်ဆၢကတီၢ်လၢအစုပူၤလီၤ. တၢ်ဘျုးဒိၣ်မးလၢနဟ့ၣ်ကဒီးယၤတၢ်ဆၢကတီၢ်တဘျီကဒီးလၢ ယကတဲ ကဒီးတၢ်ဂ့ၢ်တၢ်ကျိၤလၢအသီတဘျီကဒီးမ့ၢ်နီၤ. ပမ့ၢ်တဟါညါန့ၣ် တၢ်ဂ့ၢ်လၢယအဲၣ်ဒိးတဲန့ၣ် အိၣ်ဝဲဒၣ်ခံခါသၢခါမ့ၢ်နီၤ. တၢ်တခါန့ၣ် တဲဘၣ်ဃးလၢထံဂၤကီၢ်ဂၤတၢ်ဂ့ၢ်တက့ၢ်. ဒီးတနံၤညါန့ၣ် ပှၤလၢဖးတၢ်ကစီၣ်တဖၣ်န့ၣ် ကသ့ၣ်ညါလီၤလၢ United Nations မ့ၢ်လၢဘၣ်မူစၢဖှိၣ်ကရၢပူၤန့ၣ် မၤဝဲတၢ်အိၣ်ဖှိၣ် ဘၣ်ဃးဒီးကွၢ်သမံသမိးကဒါဝဲဒၣ် ဘၣ်ဃးလၢ သုးတဖုဒီးတဖုန့ၣ် မၤကမၣ်ဝဲတၢ်သိၣ်တၢ်သီ လီၤဆီဒၣ်တၢ်လၢတၢ် လၢ သုးမုၢ်သံၣ်ဘိလၢလဲၤလၢတၢ်မဲာ်ညါလီၤ အဘၣ်ဃးလၢမၤတရီတပါဝဲ ဖိမၤသ့ၣ်တဖၣ်န့ၣ်မး အဃိန့ၣ် ပကဘၣ်လီၤဝဲဒၣ်မ့ၢ်န့ၣ် ထံကီၢ်တဘ့ၣ်တဘ့ၣ်တဘ့ၣ်လၢ ပှၤလၢ တဲဝဲသုးဒီးလၢတၢ်မဲာ်ညါလၢမၤ တရီတပါပိာ်မုၣ်ပိာ်မၢၤသ့ၣ်တဖၣ်န့ၣ်မး တဲဝဲဒၣ် ပလီၤဝဲဒၣ် အဝဲတဘ့ၣ်တဘ့ၣ်န့ၣ် ကဲတနံၣ်ညါန့ၣ် ပယီၤန့ၣ် အဝဲန့ၣ် ပယီၤသုးန့ၣ် ဖးလဲၣ် ပှၤန့ၣ် အဝဲန့ၣ် ပယီၤသုးန့ၣ် ဖးလဲၣ်ဝဲဒၣ် လၢ အဝဲမၤကမၣ်ဝဲဒၣ် ခီမီမၤတရီတပါ ဝဲဒၣ်ပိာ်မုၣ်ပိာ်မၢၤသ့ၣ်တဖၣ်န့ၣ် ပၣ်မးနီၤ. ဒီးပှၤလၢဖီၣ်တၢ်စုကဝဲၤနာ်က့န့ၣ် ပၣ်ဒူၣ်ဒူၣ်ညါယံၤလီၤ. ဒီးတမ့ၢ် ပယီၤကီၢ်တဘ့ၣ်အမးလၢဟီၣ်ခိၣ်ချၢဒီတဘ့ၣ်မးနီၤ. ဒီးဖဲန့ၣ် ပၣ်ဝဲဒီဒူၣ်ညါလီၤ. ပှၤလၢဖးကွၢ်သ့ၣ်တဖၣ်န့ၣ် အဃိန့ၣ်မ့ၢ်အတၢ်တခါလၢပဘၣ်သ့ၣ်ညါ ခီမီတၢ်လၢ UN န့ၣ် ကွၢ်ဝဲဒၣ်ထီဘိလီၤ. ပှၤဖီၣ်စုကဝဲၤမ့ၢ်ဂ့ၤ ပဒိၣ်မ့ၢ်ဂ့ၤန့ၣ် ပှၤလၢအမၤကမၣ်ဝဲ ပှၤလၢ ပှၤဂ့ၢ်ဝီခွဲးယာ် ဘၣ်ဃးလၢဖိဒံဖိသၣ်မ့ၢ်ဂ့ၤ ပိာ်မုၣ်ပိာ်မၢၤမ့ၢ်ဂ့ၤ တခါတခါန့ၣ် မ့ၢ်ကိးနံၣ်န့ၣ် သမံသမိးဝဲလီၤမး. အဃိန့ၣ် ပှၤလၢဖီၣ်တၢ်စုကဝဲၤမ့ၢ်ဂ့ၤ ပှၤလၢကဲပဒိၣ်မ့ၢ်ဂ့ၤန့ၣ် တၢ်သ့ၣ်တဖၣ်န့ၣ် ကဘၣ်တလီၤပဒီသး ကိးဂၤဒဲးလီၤ. ဒီးပှၤကညီမ့ၢ်ဂ့ၤန့ၣ် အဝဲန့ၣ် ပှၤကညီသုးမ့ၢ်ဂ့ၤန့ၣ် အဝဲမ့ၢ်မၤကမၣ်တၢ်တခါန့ၣ် အဝဲန့ၣ် ပမ့ၢ်တီၢ်လီၤန့ၣ် ပှၤဆဲးကွၢ်မ့ၢ်ဖျါတပှၢ်တၢၢ်န့ၣ် အဝဲသ့ၣ်တဖၣ်န့ၣ် အိၣ်လၢတၢ်ပာ်ပနီၣ်ဝံၤလီၤ. အဝဲန့ၣ်တခါ အဂၤတခါဒီးန့ၣ် ဘၣ်ဃးလၢ Syria တၢ်ဂ့ၢ် ထံၣ်ဘၣ်လၢမဟါတဟါန့ၣ် အဝဲန့ၣ် USA ပဒိၣ်ဒီးအဝဲဒၣ် British ပဒိၣ်ဒီး France ပဒိၣ်န့ၣ် မ့ၢ်ထံကီၢ်သၢဘ့ၣ်ပာ်ဖှိၣ်လိာ်သးဒီးအဝဲဒၣ် လဲၤခးဟးဂီၤဝဲဒၣ် Syria ပဒိၣ် အသုးတၢ်လီၢ်တၢ်ကျဲ မ့ၢ်နီၤ. အဝဲန့ၣ်လၢတၢ် မၤဟးဂီၤဝဲဒၣ်တၢ်လဲၤခးဝဲဒၣ် Syria အဝဲပဒိၣ်အသုးတၢ်လီၢ်တၢ်ကျဲဝဲန့ၣ် ထံၣ်ဝဲဒၣ်လၢ တဲဝဲဒၣ်လၢခီဖျိ Syria ပဒိၣ်န့ၣ် သူဝဲဒၣ်တၢ်စုကဝဲၤလၢ အိၣ်ဒီးတၢ်ဒုး ကိးဝဲဒၣ်လၢအမ့ၢ်ဝဲဒၣ် chemical သ့ၣ်တဖၣ်မ့ၢ်နီၤ. အဝဲန့ၣ် တၢ်တခါလၢပဘၣ်နၢ်ပၢၢ် တၢ်လၢပှၤကဲပဒိၣ်တဖုန့ၣ် အတၢ်စိတၢ်ကမီၤအိၣ်ဒီဒူၣ်လီၤ. ပှၤတဖုလၢဒုးထီဒါမ့ၢ်ဂ့ၤ ပှၤလၢဖီၣ် ပှၤလၢခးထီၣ်ဒီးမ့ၢ်န့ၣ် ပှၤတဖုတဖုလၢဒုးတၢ်န့ၣ် ပဒိၣ်န့ၣ် အခွဲးယာ်တုၤလၢသူဝဲဒၣ်ကဘီယူၤ သူဝဲဒၣ်ထဲကါတ့ တၢ်မၤဝဲဒၣ် တၢ်သူဝဲဒၣ်တၢ်ဒုးတၢ်ပျၢ်န့ၣ် အဝဲအခွဲးယာ်ထီၣ်လီၤမ့ၢ်နီၤ. အဝဲပှၤလၢထံကီၢ်ပူၤ အဝဲပစံးမၤတၢ်သုးခိၣ်ဒၣ်ဝဲန့ၣ် ပမ့ၢ်ကွၢ်လၢ Syria တၢ်ဒုးန့ၣ် Syria တၢ်ဒုးန့ၣ် အိၣ်တဘျုးကထၢယါန့ၣ်ပှၤ အဃိန့ၣ် ပှၤဒုးတၢ်န့ၣ် ပှၤလၢဒုးထီဒါပဒိၣ်ဒီးဝဲယံၤ ကိးဝဲဒၣ်လၢ RS န့ၣ် ပှၤလၢ အဝဲဒၣ်ကိးဒၣ်လၢ ပှၤအၢပှၤသီ ဘၣ်ဃးလၢတၢ်ဘူၣ်တၢ်ဘါကရၢလိာ်ဒၣ်ဝဲ ခီမီထံကီၢ်အါဘ့ၣ်န့ၣ် ထံကီၢ်တဘ့ၣ်ဘ့ၣ်ညါမ့ၢ်အိၣ်ဒီးတၢ်ဂီၤဒုးဝဲခီၣ်တၢ်လဲၤမၤလၢ ဘၣ်ဆၣ်သနာ်က့န့ၣ် တၢ်ဂ့ၢ်လၢအရ့ဒိၣ်လၢကကဲလၢ USA ဒီးအဝဲဒၣ် British ပဒိၣ်ဒီး French န့ၣ်ခးဝဲန့ၣ် တဲဝဲဒၣ်လၢဘၣ်ဃးလၢ ခီဖျိ Syria ပဒိၣ်န့ၣ် သူဝဲဒၣ် chemical လီၤ တၢ်စုၣ်တၢ်ပျၢ် စုကဝဲၤလၢဘၣ်ဒီးအိၣ်ဒီးတၢ်စုၣ်တၢ်ပျၢ်အဃိလဲၤခးဝဲလီၤမ့ၢ်နီၤ. အဝဲန့ၣ် တခါမ့ၢ်နီၤ အဝဲန့ၣ်ပဘၣ်နၢ်ပၢၢ် ခီမီန့ၣ် ခံခါတခါဝဲန့ၣ် တၢ်လၢယတဲန့ၣ် ဘၣ်ဃးလၢပကညီတၢ်ဂ့ၢ် တၢ်ဂၤဝဲလၢမ့ၢ်ကွၢ်လၢတၢ်ကစီၣ်ပူၤန့ၣ် တၢ်ဂၤလၢပယီၤထီၣ်လၢသုးက့ယဲၢ် တဖဲတ့ကါကျဲမး ခးဝဲဒူဝဲတဝီဖိမတၤလၢပှၤတဝီဖိ ကံၣ်မုၢ်ဟးဖျိးသ့ၣ်တဖၣ်နီၤ ဒီးမ့ၢ်ကွၢ်ဒီးလၢဒိကၠီဒီးလၢပှၤတဲလၢတၢ်ကစီၣ်ပူၤခးသံဝဲဒၣ်ပှၤကညီဒ်န့ၣ်အီၤန့ၣ် တၢ်ဒ်လၢပယီၤန့ၣ် တုၤလၢပှၤတဲလၢသုးထီၣ်သုးထီၣ်သုးခးသံပှၤတဝီဖိဒ်န့ၣ်လီၤန့ၣ် ပယီၤန့ၣ် က့ၤတဲဝဲဒၣ်လၢပှၤတဝီဖိသ့ၣ်တဖၣ်န့ၣ် တမ့ၢ်ပှၤတဝီဖိယိယိဘၣ် မ့ၢ်ဒၣ်တၢ်ကလီၤစိမိၤ မ့ၢ်ဒၣ်တၢ်ကလီၤ တကးဝဲဒၣ်ဆ့ကူဆ့ကၤသ့ၣ်တဖၣ်မ့ၢ်နီၤ. ခီမီန့ၣ် တၢ်လၢယအဲၣ်ဒိးတဲန့ၣ် ပပှၤကညီအဝဲဒၣ်အဝဲန့ၣ်တခါ လၢခံတၢ်တခါဒီး ပကွၢ်ကဒါဒီးလၢဘၣ်ဃးလၢပယီၤလဲၤထီၣ်ဝဲဒၣ်ကဆ့ၣ်တၢ်လီၢ်န့ၣ် တချုးန့ၣ် ကွၢ်လၢကဆ့ၣ်တပၤန့ၣ် တၢ်ဒုးကဲထီၣ်ကိးနံၤဒဲးလီၤ. ဒီးတၢ်လီၢ်လၢကဆ့ၣ်ဖီတပၤန့ၣ် မ့ၢ်ကွၢ်တပၤန့ၣ် တၢ်လီၢ်တပၤန့ၣ် တၢ်လုၢ်တၢ်ပှ့ၤထီဘၣ်. အဝဲန့ၣ်နကလဲၤလၢနကစၢ်န့ၣ် နလဲၤတညီဘၣ် နမ့ၢ်လဲၤလၢနကစၢ်န့ၣ် အဝဲလၢကဆ့ၣ်န့ၣ် တၢ်လၢကဆ့ၣ်န့ၣ် ပသုးသ့ၣ်န့ၣ်အိၣ်ဒီးတၢ်လီၢ်တၢ်ကျဲ ကူၣ်ဒီးဝဲတၢ်လီၢ်တၢ်ကျဲ အသုးသ့ၣ်တဖၣ်န့ၣ် ကူၣ်ဒီးဝဲဒီးဖိ ကူၣ်ဒီးထံဘီ ကူၣ်ဒီးတၢ်ဘူၣ်တၢ်ဒါန့ၣ် ထီၣ်ဘျီဂၤတန့ၢ်ဘၣ်အဃိန့ၣ် တုၤလၢပယီၤလဲၤထီၣ်လၢနီၢ်ကစၢ်တန့ၢ်ဘၣ် ထံၣ်လၢသူဝဲလၢကဘီယူၤလီၤ. လဲၤခးလၢကဘီယူၤ လဲၤခးလၢကဘီယူၤဝံၤ ခးလီၤဘျဲဝံၤမးဒီးလဲၤထီၣ်ဝဲလၢကစၢ်ယဲန့ၣ်မး. အဃိန့ၣ် တၢ်လၢယအဲၣ်ဒိးတဲကဒါန့ၣ် လၢပှၤကညီဖိန့ၣ် ခီမီန့ၣ် တၢ်လၢပယီၤန့ၣ် မ့ၢ်အဲၣ်ဒိးခးန့ၣ် နခးသ့ကိးနံၤဒဲး နကခးကံၣ်ခးကံၣ်ယဲလီၤလၢပူၤန့ၣ် တမ့ၢ်တၢ်လၢ တမ့ၢ်ညီလီၤမး ခီမး နကလဲၤခးဝံၤအီၤ တထံၣ်ကထံၣ် နကလဲၤပှ့ၤကျိချံ နကျိချံလၢာ်ဟးဒီးကံၣ်လီၤ နကူၣ်ဒီးက့ဒီး လၢနပှ့ၤန့ၢ်ကျိချံဒီး နက့ၤခး လဲၤခးပယီၤ နကျိချံလၢာ်ဒီး နက့ၤကူၣ်န့ၢ်က့ဒီး ပှ့ၤလၢနလဲၤပှ့ၤဒီးကျိချံဒီး နက့ၤခးလီၤ ခီမီတၢ်သ့ၣ်တဖၣ်န့ၣ် တဲလၢ မ့ၢ်တၢ်လၢ အမၤနၢၤတၢ်မး မ့ၢ်တၢ်လၢတၢ်မၤလၢဆၢကတီၢ်ဘျီန့ၣ် ကဲထီၣ်တၢ်ကီတၢ်ခဲလၢ ပှၤထံဖိကီၢ်ဖိအဂီၢ်လီၤမး ခီမီ တၢ်တခါလၢယအဲၣ်ဒိးတဲန့ၣ် ပပှၤကညီ ခီမီပမ့ၢ်အဲၣ်ဒိး ဒုးတၢ်ဒုးတကွၢ်တၢၢ်န့ၣ် မ့ၢ်ကွၢ်ဆိကမိၣ်ဒၣ်လၢလီၤဆီဆီမး ခီမီန့ၣ် တၢ်ဒိၣ်န့ၢ်န့ၣ်ဒံးမး တဘၣ်မ့ၢ်ထဲလၢလဲၤခး လဲၤပှ့ၤကျိချံဆံးဆံးဝဲခါယၤ ပကဘၣ်ဆိကမိၣ်ဒီးကျိချံကဒိၣ်လၢဒိၣ်န့ၣ်ဘၣ်န့ၣ် မ့ၢ်ရှါမ့ၢ်ဂ့ၤ မ့ၢ်တၢ်စုကဝဲၤလၢဒိၣ်ထီန့ၣ် ပကဘၣ်ဆိကမိၣ်မး ခီမီတၢ်ဒုးလၢပယီၤခးဝဲန့ၣ် ပယီၤန့ၣ် တၢ်ခွဲးတၢ်ယာ်အိၣ်ဒီးဒိၣ်လီၤ တၢ်ခးဝဲလၢကစၢ်မ့ၢ်တန့ၢ်ဘၣ်န့ၣ် ခးဝဲလၢကဘီယူၤသ့လီၤ အဃိန့ၣ် ပကဘၣ်ဆိကမိၣ်ဒီးစုကဝဲၤလၢဒိၣ်ထီသ့ၣ်တဖၣ်န့ၣ် မ့ၢ်ပကဘၣ်ကြၢးဆိကမိၣ်တၢ်မး ပဟ့ၣ်တၢ်ဒုးယုၢ်ယိဖိလီၤ တၢ်လၢပှၤကညီသုးဖိတဂၤန့ၣ် အခိၣ်ဒံးလၢခီၣ်န့ၣ် ကလီၤလၢာ်တဂၤန့ၣ် လၢကလီၢ်ယၤ လဲၤလဲၤကံယိာ်န့ၣ်မးနီၤ လၢနမ့ၢ်ပှ့ၤအသးလၢမ့ၢ်ရှါတဖျၢၣ်န့ၣ် နမ့ၢ်တ့မ့ၢ်ရှါတဖျၢၣ်န့ၣ် ကျိဖးဒိၣ်တဖျၢၣ်ဝဲဆံးမး နကျိဖးဒိၣ် ဖးဒိၣ်ကျိနီၢ်ယူၤတၢ်တဖျၢၣ်န့ၣ် ကလီၤလၢာ်တကကွဲၢ်လၢက့ယိာ်တကကွဲၢ်ဘျဲၣ်မး နတၢ်မ့ၢ်တ့န့ၣ်ကလၢာ်ထဲထဲန့ၣ် နာ်က့နမ့ၢ်ပှ့ၤဒိၣ်န့ၢ်ဒံး နာ်က့န့ၣ်လၢတကကွဲၢ်န့ၣ် နမ့ၢ်ကွၢ်က့ၤပှၤသုးဖိန့ၣ် အဂၤ 10 န့ၣ် ကလၢာ်က့ယိာ်န့ၣ် တကကွဲၢ်ညါမး လၢခိၣ်အခီၣ်န့ၣ် ပှၤသုးဖိတဂၤန့ၣ် ကလၢာ်လၢကလီၢ်န့ၣ် ဘၣ်ပှ့ၤဝဲဒၣ်ကျိခိၣ်ပတဲမးလၢကျိတီကဲဘှဲန့ၣ် ခဲခဲန့ၣ်ဝဲလၢ 16 န့ၣ် တီကဲဘှဲန့ၣ် တခိၣ်ခိၣ်န့ၣ် လၢ 40000 50000 ယၤဒီးခိၣ်ဒီးခီၣ်ဒီးဆံကူဒီးဆံကါ နမ့ၢ်ပကတ့ကွၢ်လၢကလီၢ်န့ၣ် အဃိန့ၣ်လၢက့အဂၤ 10 န့ၣ် လီၤလၢာ်ဝဲဒၣ်ပှၤသုးဖိအဂၤ 10 န့ၣ် လီၤလၢာ်ဝဲဒၣ်က့ယိာ်န့ၣ် အဝဲလၢတကကွဲၢ်မး အကလီၢ် 10 ဒံးန့ၣ် က့လၢအကလီၢ် 10 ဝဲန့ၣ် ပမ့ၢ်ဆိကမိၣ်ဒီးတ့လၢကျိဖးဒိၣ် ချံအသးနီၢ်ယူၤသ့ၣ်တဖၣ်န့ၣ် လၢမ့ၢ်ဂ့ၤခီမီန့ၣ် အဝဲန့ၣ်မ့ၢ်ဒၣ်ကျဲတဘိလၢပတဲဒၣ်ဒိ မ့ၢ်ဒၣ်ကျဲတဘိလၢပကြၢးဆိကမိၣ်မး မ့ၢ်လဲၣ် အဃိန့ၣ် နီၢ်ယူၤ ပမ့ၢ်နီၢ်ယူၤဖးဒိၣ်ယၤန့ၣ် မ့ၢ်အိၣ်နီၢ်ဖျၢၣ် 20 30 န့ၣ် အဃိန့ၣ် တၢ်ဒုးန့ၣ် မ့ၢ်ဘၣ်ခီၣ်ဒုးတက့ၢ် တၢ်ပဒိးပူလီၤ ခီမီအဂၤန့ၣ်န့ၣ် ဒီးပမ့ၢ်ကွၢ်ကဒါယၤလၢတၢ်ကဲလၢသုးက့ယဲၢ်န့ၣ် ပကဲလၢ ခီဖျိလၢပပှၤကညီန့ၣ် တအိၣ်ဒီးတၢ်ဆၢတဲာ်လီၤသး တဲတဲဖုဖုလၢကမၤန့ၢ်ထံတဘ့ၣ်ကီၢ်တဘ့ၣ် အိၣ်ဒီးထံကီၢ်ဘၣ်အဃိန့ၣ် ကဲတၢ်ဂ့ၢ်ကီတခါ နမ့ၢ်ခးပယီၤဒၣ်န့ၣ် နဘၣ်ခးအုၣ်ခးပျၢ် မ့ၢ်လီၤလၢပယီၤမ့ၢ်ခးနၤ လၢပယီၤခးနၤပျီပျီ ခီမီန့ၣ် တၢ်ဖဲတၢ်တုၤတၢ်ခးဆၢကတီၢ်ဒီး ခီမီန့ၣ် နကခးပယီၤလၢပျီပျီတသ့ဘၣ် ပယီၤလၢထဲထီၣ်ခးနၤပျီပျီတသ့ဘၣ် တဂၤန့ၣ် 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 ဒုးဘၣ်သ့ၣ်လၢတၢ်တုၤတၢ်ခးန့ၣ် မ့ၢ်တၢ်လီၤတံၢ်လီၤဆဲးဘၣ် ခီမီန့ၣ် တၢ်အိၣ်သးဖီခိၣ်လၢနဘၣ်န့ၣ် မၤလီၤမၤပယီၤနာ်က့န့ၣ် မၤတၢ်တုၤတၢ်ခးလၢ ထံမ့ၢ်ဝဲဒၣ်အမျးဂီၤအံၤလီၤ. ပှၤကညီလၢမၤတၢ်တုၤတၢ်ခးလၢမၤဝဲဒ်န့ၣ် ပတဲတဘၣ်ဘၣ်မးနီၤ ခိၣ်ကနၣ်န့ၣ် နတမံၤလၢပယီၤန့ၣ် မၤတုၤတၢ်ခးလၢ ထံန့ၢ်ဝဲဂီၤအံၤလီၤ ထံန့ၢ်ဝဲမျးဂီၤလီၤ. ပတဲဝဲဒၣ်ပယီၤကဲထီၣ်တ့ကျဲမတၤဒုမတၤဒုမတၤဒုသ့ၣ်တဖၣ်န့ၣ် တၢ်သ့ၣ်တဖၣ်န့ၣ် ဟဲထီၣ်တ့ကျဲန့ၣ် ပမ့ၢ်လၢသုးမုၢ်သံၣ်ဘိဂီၤလီၤ. ပယီၤန့ၣ် အဂၤတမံၤန့ၣ် တၢ်လၢယအဲၣ်ဒိးတဲပှၤကညီန့ၣ် ပဘၣ်ကွၢ်လိ တၢ်လၢပယီၤန့ၣ် ဟဲထီၣ်တၢ်လီၢ်တတီၤဝဲတတီၤန့ၣ် ဟဲထီၣ်တ့ကျဲန့ၣ် ခူၣ်ဒီးတၢ်ပူၤခူၣ်လီၤဒီး ထံဘီကျိၤတဘျီဃီလီၤဆီလီၤ သုးမုၢ်သံၣ်ဘိလီၢ်ကကနးနးလီၤ. မ့ၢ်ဟဲအိၣ် 20 ဂ့ၤ 30 ဂ့ၤ 40 ဂ့ၤ ဆီလီၤလီၢ်ဂ့ၤလီၤ. မ့ၢ်န့ၣ် တုၤလၢဟဲထီၣ်တုၤလၢလီၤန့ၣ် တဂုာ်လီၢ်ခံလီၤဘၣ် ဆ့ၣ်နီၤအိၣ်လီၤဝဲန့ၣ် မ့တမ့ၢ်လၢခးပယီၤတခါ အဝဲတသ့ဘၣ်. ပှၤဒ်န့ၣ် ပှၤကညီဝဲဒၣ်ပဘၣ်ဆိကမိၣ်ပဘၣ်ကွၢ်လိအံၤမး တဘၣ်မ့ၢ်လၢ ပမ့ၢ်ပလၢမ့ၢ်ပှၤကညီစၢၤန့ၣ် ဖဲတၢ်ပတုာ်တၢ်ခးဆၢကတီၢ်ဘၣ် မၤတၢ်န့ၣ် သ့ဒီဒူၣ်လီၤမး မ့ၢ်ဆီလီၤသုးတၢ်လီၢ်တၢ်ကျဲန့ၣ် သ့လီၤဒ်ဒီးပယီၤဘၣ်ဝဲန့ၣ် ခီမီလဲၤတၢ်လူၢ်တဖျၢၣ်ဆီလီၤ မ့မ့ၢ်အဂၤ 10 10 20 20 တူၢ်ဘၣ်ဒီးလီၢ်ကကနးခူၣ်ဒီးတၢ်ပူၤဝဲကိၢ် တၢ်ဒုးမ့ၢ်ကဲထီၣ်ဒီး ခီမီဒ်သိးလၢ နတူၢ်ခးပယီၤလၢအလါမ့ၢ်တန့ၢ်ဘၣ်န့ၣ် အစးကတၢၢ်ဒီးထံဘၣ်ကဘၣ်ကန့ၢ်မး ခီမီန့ၣ် ပအိၣ်ဒီးတၢ်လၢတဲကတီၤလၢ ပထံၣ်ဘၣ်လၢတၢ်ဒုးတၢ်ခးဆၢကတီၢ်ပယီၤန့ၣ် အလိအဖိမ့ၢ်ဂ့ၤ အတီၢ်မ့ၢ်မၤဂ့ၤဒၣ်ဝဲခဲလၢာ်လီၤ. အဃိန့ၣ် မ့ၢ်တၢ်တခါလၢပဘၣ်ကွၢ်လိမး အဃိန့ၣ် တၢ်လၢယအဲၣ်ဒိးတဲတခါမးနီၤ. အဃိန့ၣ် ပပှၤကညီဖိန့ၣ် ပမ့ၢ်စဲးအိၣ်မူဒ်န့ၣ် ခါဆူညါန့ၣ် တမ့ၢ်လၢပအိၣ်လီၤန့ၣ်လီၤ. ခဲခဲန့ၣ် ပမ့ၢ်ကွၢ်က့ၤန့ၣ် ပယီၤန့ၣ်ဒုးပှၤန့ၣ် ဒုးပှၤလၢကလုာ်ကလုာ်လီၤ. ဒီးတၢ်လၢပူၤကွံာ်န့ၣ် တဲတဘျီလံ ပယီၤဒုးပှၤန့ၣ် တမ့ၢ်လၢဒုးပှၤယိယိဘၣ် ဒုးဝဲလၢတၢ်ကတုၤလၢ အိၣ်ဝဲဒၣ်ခိးအိၣ်ဒီးနီၣ်ဂံၢ်လီၤဆီဆီ လၢပူၤကွံာ်န့ၣ် တဲတဘျီလံ ဘၣ်ဃးလၢ ODS တၢ်ဂ့ၢ်န့ၣ် တၢ်လၢ ODS န့ၣ် တၢ်လၢ O စံးန့ၣ် မ့ၢ်ဒၣ် organize လီၤ. တၢ်လၢ organize စံးန့ၣ် မ့ၢ်ဒၣ်တၢ်ဂုာ်ဖှိၣ် တၢ်ထၢဖှိၣ်ဂီၤဖှိၣ်ဝဲလီၤ. ဒီးလၢခံလၢန့ၣ် လၢအဝဲဒၣ် တၢ်လၢ D စံးန့ၣ် development လီၤ. မ့ၢ်ဒၣ်တၢ်လဲၤထီၣ်လဲၤထီ တၢ်လၢန့ၣ် society ကိးလၢ social ဘၣ်ဃးလၢတၢ်သိၣ်တၢ်သီတၢ်ဘျၢသ့ၣ်တဖၣ် ခီမီန့ၣ် ပှၤကညီဒုး ပယီၤဒုးပှၤကညီဟါမး ပယီၤဒုးပှၤကညီမ့ၢ်ကလုာ်ဒူၣ်တဂၤဖဲန့ၣ် မ့ၢ်လၢဒုးဝဲယိယိဖိဘၣ်. ခီမီဒုးဝဲန့ၣ် သူဝဲတၢ်ကတိၤသၢဖျၢၣ်လီၤ. တၢ်တထံၣ်န့ၣ် စံယိဝဲဒၣ်ဃုဖှိၣ်ဂၤဖှိၣ်ဝဲ မၤ NCA အမၤတၢ်မုာ်တၢ်ခုၣ်အမၤဝဲဒၣ် အဝဲန့ၣ်အိၣ်ဒၣ်လၢအိၣ်တဖျၢၣ်ပူၤလီၤ. ခံထံၣ်တထံၣ်န့ၣ် ကိးဒံးပလီၢ်မ့ၢ်ခီမီန့ၣ် တံကျဲမုၢ်ကျဲဘိအတံထီၣ်ကၠိအတံ တၢ်နုတၢ်နုတၢ်နုတၢ် တၢ်သ့ၣ်တဖၣ်န့ၣ် မ့ၢ်ဒၣ်ဒုးကျဲနဘိလၢဒုးပှၤ တၢ်ထံၣ်တထံၣ်န့ၣ် ကိးဝဲလၢ social ကိးဝဲလၢ social ဆိဒီး အဝဲန့ၣ်တၢ်သိၣ်တၢ်သီလီၤ. ခီမီန့ၣ် တုၤမ့ၢ်နနုာ်လီၤလၢအဖီပူၤဒံး အဝဲအတၢ်ပၢတၢ်ပြးဟီၣ်ကဝီၤဒံးဘျီန့ၣ် ခီမီန့ၣ် ဝဲဖီၣ်ကနၤလၢတၢ်သိၣ်တၢ်သီလီၤ. အဝဲန့ၣ်မ့ၢ်မၤဝဲန့ၣ်တဖိးသဲစးဘၣ် နမၤဝဲန့ၣ်တဖိးသဲစး နမၤဝဲန့ၣ် ကမၣ်တၢ်သိၣ်တၢ်သီနၤ အဝဲန့ၣ်တၢ်သ့ၣ်တဖၣ်န့ၣ် ဟဲလီၤကယီကယီကယီ မၤဒ်သိးနီၣ်ဝံၣ်န့ၣ် ဝံၣ်ဝဲဒၣ်တယံာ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 ်မး. ခီမီန့ၣ် ပမ့ၢ်တဲလၢပယီၤန့ၣ် မၤဝဲဒၣ်တၢ်သ့ၣ်တဖၣ်န့ၣ် မ့ၢ်ဒၣ်ကိးလီၤပ long term တၢ်လဲၤတၢ်ကျဲလၢယံာ်လီၤ. ခီမီန့ၣ် ပမ့ၢ်လၢမၤဝဲခဲန့ၣ် ကမုၢ်လၢ်ဝဲလၢပကဲထီၣ်ဖဲတဘ့ၣ်အီၤ ပယမၤဒၣ် ပယီၤဒွးဝဲဒၣ်ခဲခဲန့ၣ် အဒိအိၣ်တဖျၢၣ်န့ၣ် အီၣ်ကဒါန့ၣ် ပှၤသ့ၣ်တဖၣ်န့ၣ် ယကစံယိက့ၤအီၤကယီကယီ ယကကိးကဒါက့ၤအီၤ ဒီးလီၢ်မ့ၢ်အိၣ်လၢယခးန့ၣ် ကခး ခးဝဲဒၣ်မ့ၢ်လၢယခးပျံၤဝဲ ခးဝဲဒၣ်ဒီးတၢ်ကပျံၤကဖုးအဂီၢ်လီၤ. ပမၤနီၣ်ဃာ်ဝဲဒၣ်ဒီးဖီၣ်ဃံးဝဲဒၣ်မ့ၢ် ခီမီန့ၣ် ကတ့တၢ်နံၣ် 20 ကပဲ 20 လဲၣ် ပကမၤဝဲလီၤ. ခီမီကလဲၤဝဲခဲခဲလီၤ အခီဝဲ မ့ၢ်လၢကိးဝဲ development တၢ်လဲၤထီၣ်လဲၤထီန့ၣ် မ့ၢ်ချ့တကဲန့ၣ် ကမၤဝဲတကဲလီၤ. ပျဲမုၢ်ပျဲဘိကမၤဝဲတ့ထီၣ်တ့ထီၣ်ဘီ ဒ်သိးလၢပှၤသ့ၣ်တဖၣ်န့ၣ် တၢ်သူၣ်သးသူၣ်ဒိၣ်လၢထံကီၢ်ဒီး သူၣ်သးသူၣ်ထီဒါသူၣ်ဒိၣ်လၢန့ၣ်မၤလီၤ. အဝဲ society ဘၣ်ဃးလၢတၢ်သိၣ်တၢ်သီန့ၣ် ဖဲစးထီၣ်ပီၣ်ဝဲလီၤ ကယီကယီ နနီၢ်ကါန့ၣ် နလဲၤစ့ကဘၣ်အိၣ်ဒီး မတၤဒ်မတၤဒ် နကဘၣ်အိၣ်မတၤဒ်မတၤဒ် တၢ်သ့ၣ်တဖၣ်န့ၣ်လဲၤဝဲလီၤ ကယီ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  အဝဲတၢ်ဒ်အံၤတကလုာ်န့ၣ် လၢပကညီဖိဂီၢ်န့ၣ် လၢနတြီဆှၢန့ၣ် ဖးကီညါ မ့တမ့ၢ်လၢတၢ်သူၣ်အိၣ်သးအိၣ်ပာ်လီၤသး တဲတဲဖုဖုလၢနကဘၣ်န့ၢ်ထံသဘျ့ကီၢ်သဘျ့ဘၣ်န့ၣ် တၢ်ဆူညါဘၣ်န့ၣ် ကနၢၤဒၣ်ဝဲဒၣ်လီၢ်လၤတအိၣ် အဃိပယီၤ တၢ်လၢပယီၤတၢၢ်ဝဲလၢ အဝဲနီၣ်ဂံၢ်သၢဖျၢၣ်ဝဲန့ၣ် မ့ၢ်ဒၣ်တၢ်ဒုးလၢ အပတီၢ်ဖးထီဒီးမ့ၢ်တၢ်ဒုးလၢအယံာ်အဂီၢ်လီၤ. မ့ၢ်လၢကဒုးဝဲ တမ့ၢ်လၢပဟူ ဟဲထီၣ်ခးတၢ်လီၢ်ခံသီတသီဝံၤ တန့ၢ်ဘၣ်ခးတမ့ၢ်လၢၤဘၣ် ကဒုးမၤကယီကယီဃဲၤဃဲၤအိၣ်လီၤ. အဃိန့ၣ် နာ်က့န့ၣ် တၢ်လၢယအဲၣ်ဒိးတဲတခါန့ၣ် ယအဲၣ်ဒိးကဆ့ၣ်န့ၣ်ယတဲလီၤ. ကဆ့ၣ်န့ၣ်ခးပယီၤဒုးပယီၤန့ၣ် တဲလီၤတဲလၢဖုလီၤ. ကဆ့ၣ်န့ၣ်တဲဝဲဒၣ်လၢ အဲၣ်ဒိးထံသဘျ့ကီၢ်သဘျ့အဂီၢ်ဒီး တဲလီၤဝဲဒၣ် ပယီၤမ့ၢ်ဒုးဒုးကဒုးဂ့ၤလီၤ. အဃိန့ၣ် ဘၣ်ဃးလၢ ကဆ့ၣ်န့ၣ် အဝဲန့ၣ်မၤန့ၣ်မၤလီၤ ယအဲၣ် အဝဲယထံၣ်လၢတၢ်ဂ့ၤတခါ အဃိန့ၣ် ပှၤလၢနဆၢထၢၣ်ဝဲဒၣ်တဲလၢဒုးဖုလၢထံသဘျ့ကီၢ်သဘျ့ဒီး ခီပညီန့ၣ် ဒုးလီၤ. ခီပညီတၢ်ဒုးန့ၣ် ကဘၣ်အိၣ်ဒီးအလုၢ်အပှ့ၤမး ကဘၣ်အိၣ်ဒီးအမိၢ်ပှၢ်လီၤတံၢ်လီၤဆဲး, တၢ်တခါလၢတအိၣ်ဒီးမိၢ်ပှၢ်လီၤတံၢ်လီၤဆဲးန့ၣ် မၤဘၣ်ကီ, ဘျီနမၤတလဲၤတုၤကနၣ်လိၣ်အလီၢ်န့ၣ် အဝဲကတၢ်ဖဲန့ၣ်လီၤ, လၢကတၢၢ်န့ၣ် ကဲထီၣ်တၢ်ခီလီၤလီၤမး ယတဲ, မ့ၢ်န့ၣ် မ့ၢ်ဒၣ်တၢ်တခါလၢပကြၢးကွၢ်လိ, ပမ့ၢ်ပကြၢးကွၢ်လိတၢ်အိၣ်ဘျုးခါလီၤ, လၢကဆ့ၣ်မ့ၢ်ဂ့ၤ ပကွၢ်လိသ့ဘၣ်ဃးလၢတၢ်ဆၢထၢၣ်န့ၣ် အိၣ်ဂၢၢ်ကျၢၤလီၤ, ဆ့ၣ်မ့ၢ်ပယီၤန့ၣ်န့ၣ် အဝဲသီန့ၣ် ပကွၢ်လိသ့လီၤ, ဖဲတၢ်လီၢ်တတီၤတီၤဝဲန့ၣ် ဆ့ၣ်နီၤအိၣ်ဂၢၢ်တပှၢ်လီၤ တက့ၢ်လီၢ်ခံဘၣ်ပယီၤန့ၣ်, အဃိန့ၣ် မ့ၢ်ဒၣ်တခါလၢပမၤမၤ, တၢ်လၢပှၤခးကံၣ်ခးကံၣ်ယါန့ၣ် လီၤဂာ်ဒ်သိးပှၤဖိဒၣ်လဲၤခးဖျၢၣ်လီၤတၢ်လံ, မ့ၢ်တဲဒီးတုၤလၢ လဲၤခးဖျၢၣ်လီၤလၢတၢ်လၢကံၣ် ခးဖျၢၣ်လီၤလၢကံၣ်, ကတၢၢ်ကတၢၢ်န့ၣ် တၢ်ဒ်နၤချၢတဘ့ၣ်ဘ့ၣ်တဘ့ၣ်ဘ့ၣ်, အဝဲန့ၣ် ပှၤတဲဒၣ်ပှၤသးပှၢ်တဲဝဲန့ၣ် ပံနီၣ်လဲၤအီၤဒီးကါ, တၢ်ဂ့ၢ်ဝဲန့ၣ် အမ့ၢ်န့ၣ်, တၢ်လၢယအဲၣ်ဒိးတဲန့ၣ် ပဘၣ်ဆိကမိၣ်ထီၣ်ဝံၤ ပကဘၣ်လဲၤတၢ် တၢ်ဆိကမိၣ်ဆိကမးသ့ၣ်တဖၣ်မး မ့ၢ်လၢခဲန့ၣ် ခံတၢ်တမ့ၢ်ခံအသးလၢညါလီၤ, ခံလဲၤထီၣ်လဲၤထီလံ, တၢ်စုကဝဲၤလဲၤထီၣ်လဲၤထီလံ, ခးကံၣ်ခးကံၣ်န့ၣ် တမ့ၢ်တၢ်ညီလီၤ တမ့ၢ်တမၤန့ၢ်လီၤ, ပယီၤန့ၣ် နမ့ၢ်ခးလံဘျီန့ၣ် ကဘၣ်ခးလၢလီၤတံၢ်လီၤဆဲးလီၤ, ကဘၣ်မၤလၢ declare မ့ၢ်လၢ independence န့ၣ်, ပယီၤမ့ၢ်ထီၣ်ခးလၢတၢ်လီၢ်တၢ်ကျဲန့ၣ် ခးလီၤဝ့ၢ်တကူၣ်အပူၤန့ၣ် ခးလီၤန့ၣ် ပယီၤတၢ်အိၣ်န့ၣ် နဘၣ်ဆိကမိၣ်ပတီၢ်န့ၣ်မးလီၤ, နကလဲၤခးတၢ်ကၠီၤကၠီၤကၠီၤန့ၣ်ဒီး ပှၤလဲၤကၠီၤခးတၢ်အိၣ်တၢ်ဃီ, တမ့ၢ်လၢၤဘၣ်မး ပတဲန့ၣ် တၢ်လၢယတဲ, အမ့ၢ်န့ၣ် ပယီၤကွၢ်ဝဲဒၣ် ပယီၤန့ၣ် ကွၢ်တၢ်လီၢ်ခါအံၤ ထီၣ်လၢကစၢ်မ့ၢ်သ့အီၤန့ၣ် မ့ၢ်တလိၣ်သူကဘီယူၤဘၣ် ပယီၤခးလဲၤလိာ်လၢကျိဖးဒိၣ်ဒီးလံနီၤနၤ, အကနၣ်ခးလၢကျိဖးဒိၣ်တန့ၢ်အလီၤ ဘၣ်သူလၢကဘီယူၤ, ခးလၢကဘီယူၤလီၤအဃိန့ၣ်, ခးကဘီယူၤနာ်က့န့ၣ် ပဘၣ်နၢ်ပၢၢ် တၢ်လၢပှၤပျဲပဒိၣ်တပူၤန့ၣ် တၢ်ကွဲးယၤအိၣ်ဒီဒူၣ်လီၤ, ပယီၤထီၣ်ခးလၢကဘီယူၤနာ်က့န့ၣ် ထံအကီၢ်ဘၣ်န့ၣ် တဲအါတသ့ဘၣ်ဝဲ, ပဘၣ်နၢ်ပၢၢ်အဃိန့ၣ် နာ်က့နကဘီယူၤတအိၣ်ဘၣ်ဂၤန့ၣ်နၤလီၤ, အဃိန့ၣ် နကဘီယူၤတအိၣ်ဘၣ်အဃိန့ၣ် နဘၣ်ဆိကမိၣ်လီၤလၢဂၤတဘိယလီၤ, နပှၤဂၤန့ၣ်ဟဲခးကဘီယူၤဒ် ယကဘၣ်ခးစၢၤဂၤလၢ ကျိမတၤလဲၣ် နကဘၣ်ဆိကမိၣ်လီၤမး, တၢ်လၢယတဲန့ၣ်, မ့ၢ်တၢ်လၢတၢ်ဒုးယဲန့ၣ် မ့ၢ်တၢ်ဂဲၤလိာ်ကွဲဘၣ်, မ့ၢ်တၢ်ဟးထီၣ်လၢပှၤသးသမူအဃိန့ၣ် ပဘၣ်မၤလီၤတံၢ်လီၤဆဲး, ပဘၣ်ဆိကမိၣ်လီၤတံၢ်လီၤဆဲး နာ်က့တခါမး, တၢ်လၢတၢ်ဂ့ၤတဲတခါန့ၣ် တၢ်လၢပှၤမၤထံရူၢ်ကီၢ်သဲးန့ၣ် သးကဘၣ်တဲာ်, အမ့ၢ်လၢဒုၣ်ဒါဖီခိၣ်န့ၣ် သးကဘၣ်တဲာ်, အမ့ၢ်တၢ်တခါမ့မ့ၢ်လၢ ပတတဲဘျုးလၢအဂီၢ်ဘၣ်န့ၣ် လ့ၣ်တက့ၤကြၢးမၤဘၣ် တၢ်တခါကဘၣ်သ့ၣ်ညါ, ပကဘၣ်သ့ၣ်ညါ မ့ၢ်လီၤန့ၣ် တၢ်လၢနမၤထံရူၢ်ကီၢ်သဲးန့ၣ် နသံကဘၣ်ဘူၣ်အံၤ, နမၤသံတၢ်န့ၣ်ကဘၣ်ဘူၣ်အံၤလီၤ, အဃိန့ၣ် မ့ၢ်ဒၣ်တၢ်ဂ့ၢ်နီၢ်မူကတၢၢ်လီၤဝဲန့ၣ်, နမၤသံတၢ်မ့ၢ်တဘူၣ်ဘၣ် မ့ၢ်တဘူၣ်ဘၣ် တလိၣ်မၤထံရူၢ်ကီၢ်သဲးဘၣ်, အဃိန့ၣ် တလိၣ်ကဲသုးကဲသ့ၣ်ဘၣ်, မၤအီၣ်ကဆၣ်မုၢ်ဆ့ၣ်မုၢ်ဂီၤန့ၣ်ဝံၤလီၤ, အဃိန့ၣ်မ့ၢ်တၢ်တခါ ပှၤလၢမၤထံရူၢ်ကီၢ်သဲးန့ၣ် ပှၤဃၢၤလီၤ, ပှၤကဲအိၣ်ကဲနၢ်တနီၤနီၤန့ၣ် တမ့ၢ်လၢအလဲၤမၤသံတၢ်လၢကစၢ်တၢ်ပျီဝဲဒၣ် ဟ့ၣ်လီၤတၢ်ကလုၢ်လီၤ, ဟ့ၣ်လီၤတၢ်ကလုၢ်တထံၣ်န့ၣ် ပှၤသံဒီဒူၣ်လီၤ, ပှၤသံလၢ ဆံတဖၣ်ဆံလီၤ. တဘျီဃီန့ၣ် ပှၤသံလၢကယၤလၢကထိလၢကလး အဃိန့ၣ်ဟ့ၣ်လီၤလၢတၢ်ဂ့ၢ်န့ၣ် ပှၤမၤပှၤလၢမၤမၤအဃိန့ၣ် တၢ်ဂ့ၢ်တဖၣ်န့ၣ် ပကဘၣ်သ့ၣ်ညါ ပဝဲဒၣ်လၢကဲခိၣ်ကဲနၢ်န့ၣ် အဃိန့ၣ် တၢ်လၢပှၤကဲခိၣ်ကဲနၢ်န့ၣ် မ့ၢ်ဒၣ်ဒ်သိး ကဲလဲၣ် တၢ်တၤတၢ်တခါအံၤလီၤ. မ့ၢ်န့ၣ် ဝဲဒၣ်န့ၣ် တၢ်လၢ နမၤထံရူၢ်ကီၢ်သဲးန့ၣ် ဘၣ်ပာ်သးဒ်သိးလၢ ပှၤတၤသိၣ်တၤစ့လီၤ. တၢ်လၢတုၤလၢနလဲၤဝဲလၢပှၤတၤသိၣ်တၤစ့ အဝဲပတဲလၢ အပှဲၤပူၤဒံးဘၣ်န့ၣ် တလိၣ်ဆိကမိၣ်ဘၣ်. ပှၤတဂၤန့ၣ် ယမ့ၢ်အီၣ်စ့န့ၣ် အဒံၣ်အဖိလၢ န့ၣ်ဝဲန့ၣ် အဖိမါန့ၣ် တၢ်ဒိၣ်တၢ်တယၢၤဘၣ်. ယမ့ၢ်အီၣ်စ့မ့ၢ်လၢာ်ဝဲ အဒံၣ်အဖိအဖိမါတအီၣ်ဘၣ်ဘၣ်မနုၤလဲၣ် တလိၣ်ဆိကမိၣ်ဘၣ်. တၢ်လၢထံရူၢ်ကီၢ်သဲးန့ၣ် ဒီးဝဲန့ၣ် တၢ်တၤသိၣ်တၤစ့လီၤ. ပှၤတဂၤတဂၤတုၤလၢဝဲလၢပှဲၤပူၤဒံးဘၣ်န့ၣ် မ့ၢ်ထံၣ်တဂၤဒီးအီလီၤ. ဒ်မ့ၢ်တဂၤန့ၣ်လံလီၤ တလိၣ်ဆိကမိၣ်အဒံၣ်အဖိအဖိမါလီၢ်ခံဂီၢ်ဘၣ်. အဃိန့ၣ်မ့ၢ်ဒၣ်ထံရူၢ်ကီၢ်သဲးတၢ်မၤလီၤ. ဘၣ်နၢ်ပၢၢ်ရှဲရှဲ မ့ၢ်ဆိကမိၣ်ဝဲဒၣ်ယအီၣ်စ့မ့ၢ်လၢာ်တက့ၢ်န့ၣ် ဒ်သိးအဖိမါ တအီၣ်ဘၣ်တအီၣ်ဘၣ်ဘၣ် သူၣ်ဘၣ်တလိၣ်ဆိကမိၣ်လၢၤဘၣ်. တၢ်လၢထံရူၢ်ကီၢ်သဲးန့ၣ် ဘၣ်ဆိကမိၣ်လိၤလိၤလီၤ. နဟဲမ့ၢ်လီၤလၢ တလၢနမ့ၢ်လီၤလၢ ပတဲလဲၣ် တၢ်တၤသိၣ်တၤစ့အဝဲပူၤဒံးဘၣ်န့ၣ် ဘၣ်သ့ၣ်ညါ ပှၤဟဲလၢပှၤအီၣ်နၤပှၤအံၤလီၤ. ဖီၣ်ဂ့ၤယာ်ဂ့ၤ အဖိန့ၣ် အဒံၣ်အဖိအဖိမါဖီၣ်ဂ့ၤယာ်ဂ့ၤ အကစၢ်န့ၣ်ဖီၣ်ယာ်မ့ၢ်ပှၤတဂၤလၢမ့ၢ်လီၤလၢတၢ်တၤသိၣ်တၤစ့ဝဲပူၤဘၣ်န့ၣ် မ့ၢ်ဟဲလၢကအီၣ်နၤပှၤ နဲဒၣ်ဂ့ၢ်ဒ်လဲၣ် ဘၣ်မနုၤလဲၣ်တကအီၣ်ဒံးလီၤ. ခီမီတၢ်ဘၣ်တုာ်ကဲန့ၣ်မ့ၢ် တၢ်လၢမၤထံရူၢ်ကီၢ်သဲးန့ၣ် တၢ်ကဘၣ်တုာ်ကဲန့ၣ် တၢ်မ့ၢ်တတုာ်ကဲဘၣ် တလိၣ်မၤထံရူၢ်ကီၢ်သဲးဘၣ်. မ့ၢ်တၢ်လၢအဂ့ၤကတၢၢ်လီၤ. အဃိန့ၣ် မုၢ်မဆါတနံၤအံၤ တၢ်ကဲထီၣ်သးန့ၣ် ထံကီၢ်တဘျုးဘ့ၣ်တၢ်လီၢ်တဘျုးတီၤမး အမ့ၢ်န့ၣ် ပကဘၣ်ကွၢ်လိပယီၤပယီၤပယီၤဒီး ပကဘၣ်ထိၣ်သတြီၤဝဲလၢပတၢ်မၤသ့ၣ်တဖၣ်န့ၣ် အမ့ၢ်လၢအဂ့ၤသ့ၣ်တဖၣ်န့ၣ် ပကြၢးဟံးန့ၢ် မ့ၢ်တဂ့ၤဘၣ်ဒီး ပတကြၢးဟံးန့ၢ်ဘၣ်မးနီၤ. အမ့ၢ်န့ၣ် ခဲကဲန့ၣ် မ့ၢ်ကွၢ်ကန့ၣ် ပယီၤန့ၣ်မၤဝဲဒၣ်န့ၣ် ပယီၤန့ၣ်မ့ၢ်တဲတၢ်ကတိၤလၢပယီၤန့ၣ် မၤဝဲဒၣ်န့ၣ်ဖးဂ့ၤညါမးနီၤ. ပယီၤန့ၣ် ဘၣ်ဃးလၢသူဝဲဒၣ် ODS ဝဲန့ၣ် ဖးဂ့ၤညါ မ့ၢ်တၢ်လၢအဂ့ၤဖးဒိၣ်လီၤပတဲ အလၢ ODS န့ၣ် ခဲကဲန့ၣ် ကိးထူကိးဂၤဖိစံးဝဲဒၣ်မၤဝဲဒၣ် မ့ၢ်လီၤဘၣ်တ့ထီၣ်ဝဲ တိကိးတ့ထီၣ်ကျဲတ့ မ့ၢ်လီၤဘၣ်ဖီၣ်တၢ်နီၢ်နီၢ်ဖီၣ်အဃိန့ၣ် ပယီၤမၤဝဲဒၣ်ဝဲန့ၣ် အမ့ၢ်န့ၣ် မ့တမ့ၢ်လၢပသူၣ်အိၣ်သးအိၣ်ပထံပကီၢ် မ့တမ့ၢ်လၢပလီၢ်ကီၢ်ဂ့ၤ ပမ့ၢ်ကွၢ်တဘျုးဂၤန့ၣ် ပမ့ၢ်ကွၢ်လၢပကဒုးဘၣ်န့ၣ် တဘၣ်ဆိကမိၣ်တုၤ ကဒုးဘၣ်တမ့ၢ်လၢၤဘၣ်. အဃိန့ၣ် ဝဲဖီၣ်ဝဲဒၣ်ပျံၤ ဝဲလဲၤဝဲတဲဝဲန့ၣ် ကတၢၢ်လံမး လၢပှၤလၢကပၢၢ်ဆၢသ့ၣ်တဖၣ်အဂီၢ်န့ၣ် အဂီၢ်န့ၣ် ကျဲကတၢၢ်လံမး. ပဝဲဒၣ်ဝဲဒၣ်အိၣ်တဘိလၢ နကကဲထီၣ်ပယီၤ တကဲထီၣ်ဘၣ်ဝဲန့ၣ် တၢ်တခါန့ၣ် ဘၣ်ဆၢတဲာ်က့ၤဝဲလီၤ. တဂၤန့ၣ်တၢ်ထံၣ်မး တၢ်ဒုးန့ၣ်